ဂီၤလၢအဂ့ၤ ကဒီးတဘျီဒီး ဂိၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ အိၣ်ဒီးတၢ်ကစီၣ်တခါဒီးလၢ ข่าวสดออนไลน์ ကွဲးလီၤဝဲအခိၣ်တီဒ်အံၤ တဲဝဲဒၣ် ဟူစ့ၣ် ပျံၤတၢ်ဖုးတၢ်အိၣ်ဒီးတၢ်ဘၣ်ယိၣ်မံဝဲဒၣ်တန့ၢ်ဘၣ်. ဒီးလၢအဖီလာ်န့ၣ် ကွဲးဝဲဒၣ် ယိၤကဟဲဟးကံၢ်ပှၤလၢတနၤညါအံၤလီၤ. ဒီးသးနီၢ်ကစၢ်ဒၣ်ဝဲသးဘၣ် plan တၢ်ဒုးလၢသးနီၢ်ကစၢ်န့ၣ်လီၤ. ကဲ ပကလဲၤကွၢ်က့ၤ ဟူစ့ၣ် မ့ၢ်မတၤတဂၤလီၤ. မၤသ့ၣ်နီၣ်ထီၣ်လီၤက့ၤသးဒီးဒီပုၢ်ဝဲၢ်တစဲးလၢအပူၤကွံာ် ကဲဝဲဒၣ်ကီၢ်ခိၣ်လၢအနံၣ် 40 အတီၢ်ပူၤ လၢတၢ်ပၢတၢ်ပြးတၢ်ဟံးတၢ်စိတၢ်ကမီၤဝံၤအလီၢ်ခံ ဒီးတီၣ်ထီၣ်က့ၤဝဲအဖိခွါ ဟူမၢန့ၣ် လၢကကဲထီၣ်က့ၤကီၢ်ခိၣ် အဝဲနီၢ်ကစၢ်ဒၣ်ဝဲ ထီၣ်ဖီၣ်ဒီးတၢ်စိတၢ်ကမီၤလၢတၢ်ဖီခိၣ်လၢအမ့ၢ်ဘျီၣ်ထီအပှၤပၢၤလီၢ်ဆ့ၣ်နီၤန့ၣ်လီၤ. လၢ Cambodia တပၤ တၢ်ကစီၣ်ကွဲးဝဲဒၣ် ပာ်လီၤဝဲဒၣ် မဟါလၢမုၢ်နၤခီ လါထီၣ် 3 သီမုၢ်နၤခီန့ၣ် တဲဝဲဒၣ်မၤကဒီးဒ်လဲၣ်, တဲဝဲဒၣ်ဟူစ့ၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီဒီး ပာ်ဖျါထီၣ်လၢယိၤန့ၣ်ကဟးပှၤလီၤ. တဲဝဲဒၣ်နီၤ လၢတနၤညါအံၤ သးနီၢ်ကစၢ်ဒၣ်ဝဲသးကဘၣ် control သးကဘၣ် ကၠီၣ်တဲၣ်ကိးဝဲ บัญชาการกองทัพเอง အခီပညီကစၢ်ကဘၣ်ဟ့ၣ်လီၤတၢ်ကလုၢ်ဒီး plan တၢ်ဒုးလၢအနီၢ်ကစၢ် တဲဝဲဒၣ် ပှၤလၢအဆၢဂ့ၤဆၢဝါသးလၢနံၤအိၣ်ဖျဲၣ်သ့ၣ်တဖၣ်န့ၣ် သးဖးအီၤတချုးဘၣ်, ဘၣ်နၢ်ပၢၢ်သး, တနီၤနီၤသးတအိးထီၣ်ဘၣ်ဒံးစ့ၢ်ကီးဘၣ်န့ၣ်လီၤ. အဝဲန့ၣ်တၢ်ဂ့ၢ်န့ၣ်ကဲထီၣ်ဝဲသးဖဲ 17 နၣ်ရံၣ် 7 နၣ်ရံၣ် 18 မံးနံး လါထီၣ် 3 သီ สมเด็จฮุนเซน အဝဲမ့ၢ်ဝဲဒၣ် ဘျီၣ်ထီအကရူၢ် ကၠီၣ်တဲၣ်သူတၢ်ကတိၤ ประธานวุฒิสภากัมพูชาနီၤ post လီၤဝဲဒၣ် လၢတၢ်ဒီသဒၢထံကီၢ်အ website အ Facebook အပူၤန့ၣ် တဲဝဲဒၣ် ပဘၣ်ပလီၢ်ပသးနီၤ တဲဝဲဒၣ်နီၤ, ဒီးတၢ်ဝဲအံၤ ဒုးဖျါထီၣ်ဝဲသပှၢ်ကတၢၢ် ပာ်ဖျါထီၣ်န့ၢ်ပှၤသပှၢ်ကတၢၢ်လၢယိၤန့ၣ် ကခးပှၤနီၢ်ကီၢ်လီၤ. တဲဝဲတၢ်ယိၤန့ၣ် တၢ်အဲၣ်ဒိးတဲဝဲဒၣ်လၢအတတီဒီးတၢ်အၢၣ်လီၤဘၣ်နီၤ, တၢ်အၢၣ်လီၤလၢပတုာ်တၢ်ခးန့ၣ် တပတုာ်ဝဲဘၣ်, တၢ်အနီၢ်ကီၢ်ခီန့ၣ် ကပူၤဆါလီၤ. ပပတုာ်လံ အဝဲခးယိၤ, အဃိသတးန့ၣ် ယိၤခီဒီးတူၢ်တကဲက့ၤဘၣ် ဘၣ်ဖီၣ်ဆၢက့ၤစ့ၢ်ကီးန့ၣ်လီၤ. ဒီးတၢ်ကစီၣ်ခံခါ ယကဟဲပာ်ဖှိၣ် ယကရံၣ်ဖီခိၣ်တခါလီၤ. ဘၣ်မတၤဒ်လဲၣ် အဘၣ်ထွဲလိာ်သးတခါဃီ, အဝဲတခါန့ၣ် ပာ်ဖျါထီၣ်ဝဲဒၣ် လၢသုးခိၣ်မုၣ်တဂၤနီၤ လၢပှၤကတိၤစဲတၢ်လၢကပူၤဆါ ယဒုးကွၢ်ဒီပုၢ်ဝဲၢ်လံမ့ၢ်နီၤ, ဒူဖရံယလီၤပှၤအံၤ, အဆၣ်အိၣ်ပှဲၤဖျၢၣ်လဲၣ် ဆၣ်အိၣ်ဝဲဒၣ် သၢဖျၢၣ် ဆၣ်သၢဖီ ဒီးနး ပာ်တ့ၢ်လိာ်သးခံဘ့ၣ်အဝဲန့ၣ် သုးခိၣ်ဖးဒိၣ်ကဒါယၢၤနီၤ တဲဝဲဒၣ် ယိၤကခးပှၤဖဲအဆိဖဲချ့လီၤ. လၢတၢ်န့ၣ်အဃိသတးန့ၣ်နီၤ ခီဖျိလၢပသ့ၣ်ညါအီၤဒ်လဲၣ်လၢကျဲန့ၣ် ခီဖျိလၢယိၤအပဒိၣ် ကၠီၣ်တဲၣ်ပဒိၣ်န့ၣ် မၢဝဲဒၣ်ပှၤလၢအအိၣ်လၢကီၢ်ရ့ၣ်စရံသ့ၣ်တဖၣ်န့ၣ် ဟးထီၣ်ကွံာ် ကၠီၤစုၤဒီးနတၢ်အိၣ်တၢ်ဆိးလီၤခဲလၢာ်ခဲဆ့ လၢတနံၤညါအတီၢ်ပူၤ ဒွးဝဲဒၣ်န့ၣ် တနၤညါပှၤကခးအီၤ. အဃိသတးန့ၣ် ကပူၤဆါအပှၤကတိၤစဲတၢ် ဘၣ်ဃးလၢတၢ်ဒီသဒၢတပၤန့ၣ် ပာ်ဖျါထီၣ်ဝဲဒီးကိးသတြီထီၣ်ဝဲဒၣ်လၢ ထံကီၢ်ကၢ်ဃၢၤသ့ၣ်တဖၣ် မ်သုကသ့ၣ်ညါတက့ၢ် တဲဝဲဒၣ်နီၤ ယိၤ အဝဲပဒိၣ်ဒီးသုးမုၢ်ဒိၣ်န့ၣ် ဖီၣ်လီၤစုဒီးအိၣ်ဒီးတၢ်ဟ့ၣ်လီၤတၢ်ကလုၢ်လၢပှၤထံဖိကီၢ်ဖိလၢအအိၣ်ဖဲစရံအကီၢ်ရ့ၣ်သ့ၣ်တဖၣ် ကဟးထီၣ်ကွံာ်တပျၢ်နၢ်ဃီလၢတနၤဃီဃီအတီၢ်ပူၤ, ဒီးစံးကဒီးဝဲဒၣ်လၢ ယိၤအသုးမုၢ်ဒိၣ်န့ၣ် ကဟးဝဲတၢ်ဖဲထံဆၢကီၢ်ဆၢ ခဲလၢာ်ခဲဆ့, ကစးထီၣ်ဝဲဖဲ ปราสาทตาเมืองทม ဒီး ปราสาทตาควาย နီၤ တၢ်တခါန့ၣ် နီၢ်ကီၢ်ခီဒီး ယိၤလဲၤမၤဟးဂီၤကွံာ်အပိခီလီၤလီၤ. ဒီးတဲကျၢၤက့ၤအဝဲဒၣ်သ့ၣ်တဖၣ်လၢာ်လံ တမ့ၢ်တၢ်ဒုးကဲထီၣ်ဘၣ်. ဘၣ်မတၤဒ်လဲၣ် တၢ်လီၢ်တၢ်ကျဲလၢပဒုးအီၤန့ၣ်သ့ၣ်တဖၣ်န့ၣ် ပကဘၣ်လဲၤဆီလီၤက့ၤပသုးကလၢၤလီၤ. ဒီးပမၤပိၢ်ဖးဝံၤပိၢ်ဘၣ်မတၤဒ်လဲၣ် ပတသ့ၣ်ညါဘၣ် မ့ၢ်အိၣ်ပှဲၤဖျၢၣ်ပှဲၤဖျၢၣ်လဲၣ်ဒ်န့ၣ်. အဃိသတးန့ၣ် အဝဲသ့ၣ်ပျံၤတၢ်ဖုးတၢ်ဒီးတဲဝဲဒၣ်ယိၤန့ၣ် လုၢ်သ့ၣ်ခါပသးဝဲဒၣ် တၢ်အိၣ်ဖှိၣ် တၢ်အၢၣ်လီၤဘၣ်ဃးလၢ JBC တၢ်အၢၣ်လီၤဘၣ်ဃးလၢ JBC လၢအဝဲသ့ၣ်အိၣ်ဖှိၣ်သကိးဝဲလၢအပူၤကွံာ်န့ၣ်လီၤ. စံးဝဲဒၣ်ဒ်န့ၣ် ဖှိၣ်သကိးဝဲပူၤကွံာ်န့ၣ် 28 သီ လါ July 2025 လၢ ကူအလါလါပၢ လၢမလ့ၡါအဝ့ၢ်ခိၣ်, ဒီးအမဲရကၤမ့ၢ်ဂ့ၤ တရူးမ့ၢ်ဂ့ၤ ကဲထီၣ်ဝဲဒၣ်တၢ်အုၣ်သး တဲဝဲဒၣ်ဘၣ်ဆၣ် ယိၤအတၢ်မၤတခါအံၤ မ့ၢ်တၢ်လုၢ်သ့ၣ်ခါပသး, ဒီးတၢ်ကမၤဝံၤမၤတဲာ်ကွံာ်ပှၤဖဲအဆိအချ့တချုးလၢ တၢ်အိၣ်ဖှိၣ် JBC စးထီၣ်ကဒီးသး တဘျီဒီးလၢမလ့ၡါကီၢ်န့ၣ် ဖဲလါထီၣ် 7 သီ, လါ August 7 သီအံၤ တချုးတုၤဒံးဘၣ်န့ၣ် ယိၤအဲၣ်ဒိးမၤစ့ကွံာ်ပှၤ အဲၣ်ဒိးတဲဝဲဒၣ်ဒ်န့ၣ်. အဃိသတးန့ၣ် တၢ်လီၣ်ဖျါထီၣ်တခါအံၤန့ၣ် တဲဝဲဒၣ် မ့ၢ်တၢ်လီၤပျံၤလီၤဖုး ဒီးမ့ၢ်တၢ်လုၢ်သ့ၣ်ခါပသးဝဲဒၣ် ကၤဖူဆါ အတၢ်အၢၣ်လီၤဒီးယိၤန့ၣ်လီၤ. အဝဲ ပှၤတရၢၣ် ပှၤမ့ၢ်အ့ၣ်ပျံၤသုး ပှၤလံၣ်မူၤလံၣ်မးဒ်သိးပယီၤပဒိၣ်န့ၣ်လီၤနၤဧၢ. OK အကတၢၢ်တခါ, အကတၢၢ်တခါန့ၣ် ယိၤခီဒုး ပာ်ဖျါထီၣ်ဝဲဒၣ်လၢတၢ်ကစီၣ်သန့ဖးဒိၣ်ဖးဒိၣ်ဝဲဒၣ်န့ၣ် လၢတၢ်ကစီၣ်သန့ပာ်ဖျါထီၣ်ဝဲဒီးကွၢ်ဝဲဒၣ်ယိၤအတၢ်စုတၢ်ကဝဲၤလၢအအိၣ်တ့ၢ်သ့ၣ်တဖၣ် ဒီးလၢအသူဝဲဒၣ်ပူၤကွံာ်သ့ၣ်တဖၣ်န့ၣ် မ့ၢ်အအိၣ်ဒံးဧါန့ၣ် တၢ်ဃုသ့ၣ်ညါထံၣ်ဝဲလၢတၢ်စုတၢ်ကဝဲၤလၢအအိၣ်ဒီးစိကမီၤဆူၣ်ဒူၣ်န့ၣ် ယိၤမးတသူအီၤဒံးဘၣ် တဲဝဲဒၣ်. ယိၤသုးမုၢ်ဒိၣ်တသူဝဲဒံးဘၣ်, ဒီးကသူဝဲတသူဝဲန့ၣ် အိၣ်လၢတၢ်နာ်က့ၣ်လၢကၤဖူဆါအပူၤ, ဘၣ်တဘၣ်တၢ်တရၢးကွၢ်ဝဲဒၣ်ယိၤကသ့ကဒါက့ၤဝဲ ကဒုးကဒါက့ၤဝဲ ကၤဖူဆါဒီတကီၢ်ညါ ကဲထီၣ်သးသ့နီၤ တဲဝဲဒၣ် တၢ်စုတၢ်ကဝဲၤလၢအပူၤကွံာ်န့ၣ် အဝဲဒၣ်သူဝဲဒၣ်ကဘီယူၤဒီး drone လီၤ. မ့မ့ၢ်လၢကခးဒီးတဘျီညါအံၤ အတၢ်စိတၢ်ကမီၤကဒိၣ်နီၢ်မ့ၢ်ဒံး လၢအပူၤကွံာ်ဒံးန့ၣ်လီၤ. ဒီးလၢအပူၤကွံာ်န့ၣ် တၢ်မၤဟးဂီၤဝဲဒၣ်န့ၣ် ပအိၣ်တဖျၢၣ်လီၤတဲာ်န့ၣ် အစိကမီၤနီၢ်သးဝဲဘီကျီတဘ့ၣ်, တၢ်လၢဘီကျီဒီးပသ့ၣ်ညါလီၤနီၤ, ပှၤထူပှၤလိအစနါ football န့ၣ် တဘ့ၣ်, အဃိန့ၣ်လၢ 11 ဂၤတၢ်န့ၣ်မ့ၢ်နီၤ အတၢ်အီၣ် မၤဟးဂူာ်ဟးဂီၤတၢ်လီၢ်, ဘၣ်ဆၣ်သနာ်က့ ကၤဖူဆါ Cambodia မ့ၢ်မၤက့ၣ်ဒံးအနၢ်ဒံး မ့ၢ်သူအီၤဝဲတၢ်တတီတလိၤဘၣ်သ့ၣ်တဖၣ် လၢတၢ်ဟဲဃုန့ၢ်ယိၤအတၢ်ခူသူၣ်မ့ၢ်ဂ့ၤဒီးခးခူသူၣ်ယိၤ လၢမုၢ်ခံမုၢ်နၤဒီးခးလီၤတၢ်လၢကမျၢၢ်အကျါ ပှၤတဝီဖိအကျါဒ်န့ၣ် ယိၤကစးထီၣ်သူကဒီးဝဲဒၣ် တၢ်စုတၢ်ကဝဲၤလၢအပတီၢ်ဆူၣ်နီၢ်မ့ၢ်န့ၢ်ဒံး အဝဲဒၣ်န့ၣ် မ့ၢ်တၢ်ကစီၣ်လၢကၤဖူဆါအကီၢ်ခိၣ်မ့ၢ်ဂ့ၤ အပဒိၣ်မ့ၢ်ဂ့ၤ ပျံၤဝဲဒၣ်န့ၣ်လီၤ. အခီၣ်ထံးတမဲာ်ပှၤကညီ ဃ့ဒုးပှၤကညီ, ဃ့ဒုးယိၤ ဝံသးစူၤ ဃ့ဒုးယိၤ, ဝံၤဘျီတုၤလၢပှၤမၤတပှၢ်တၢၢ်အခီ ပျံၤက့ၤတၢ် က့ၤဃုက့ၤတၢ်တနံၤသး, က့ၤထီၣ်က့ၤအသး ပှၤတကနၣ်ဃုာ်ဘၣ်လူၤ ပတဲယလဲၣ် လူၤအိၣ်သကိး လူၤဆဲးလီၤသးကညီၤသး, နဒုးမ့ၢ်ဘူၣ်ဒီးဒုးသ့ ပှၤတဒုးဆိနၤ နခးဆိပှၤကညီ, အဃိသတးန့ၣ် တၢ်ဒုးန့ၣ် ကဲထီၣ်ဝဲဒၣ် အလီၤတံၢ်လီၤဆဲးဒီး ကီၢ်အမဲရကၤဒီးတရူးန့ၣ် အဝဲကဲထီၣ်ဝဲခၢၣ်စးလၢ ကပတုာ်ကွံာ်ဝဲဒၣ်ပှၤခံကီၢ်အံၤအတၢ်ဒုး သနာ်က့သ့ၣ်ဂ့ၤ ယိၤဃီအိၣ်ဒီး အတၢ်အုၣ်သးလၢလၢပှဲၤပှဲၤလၢကလဲၤပျးဝဲလၢတၢ်အိၣ်ဖှိၣ်တဘျီအံၤန့ၣ် ပှၤလၢအလုၢ်သ့ၣ်ခါပတာ်တၢ်မ့ၢ်နၤ တမ့ၢ်ယိၤသုးမုၢ်ဒိၣ်ဘၣ်, တမ့ၢ်ယိၤအပဒိၣ်ဘၣ်, အဝဲဒၣ်န့ၣ်အိၣ်ဒီးတၢ်အုၣ်သးဒီးတၢ်ဂီၤမူမ့ၢ်ဂ့ၤဒီး အဝဲမုၢ်နံၤမုၢ်သီလီၤတံၢ်လီၤဆဲးဝဲဒၣ်န့ၣ်လီၤ. အဝဲဒၣ်မ့ၢ်တၢ် update ထီၣ်ကဒီးတၢ်ကစီၣ်လၢ ကီၢ်ကၠီၣ်တဲၣ် ဒီး Cambodia အတၢ်ဒုးတခါကဒီးန့ၣ်လီၤ. အိၣ်ဆူၣ်အိၣ်ချ့ စံးဘျုးဒီပုၢ်ဝဲၢ်ကညီဖိကိးဂၤဒဲး, ဃူဃူဆူတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.